2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီကူး 12 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ လၢချၢၣ်လွံၢ်ထူၣ်ကီၢ်ရ့ၣ် ခီဖျိလၢကျိဖးဒိၣ်အဃိ ပှၤသံတဂၤဒီးဘၣ်ဒိယဲၢ်ဂၤတၢ်ကစီၣ်, လၢဝ့ၢ်တကူၣ်ပှၤစံၣ်သုးဟဲအါထီၣ်အဃိ တၢ်သမံသမိးဖးဖီမုၢ်စရီဒီးဖီၣ်တၢ်အါထီၣ်တၢ်ကစီၣ်, သုးကီၣ်ကးသုးအဃိ အသီ 40 အတီၢ်ပူၤ ပှၤ 100 ဂၤဃၣ်ဃၣ်ဘၣ်သံအဂ့ၢ် AAPP တဲဝဲတၢ်ကစီၣ်ဒီး လၢ Brazil ကဘီယူၤလီၤတဲာ်အဃိ ပှၤ 61 ဂၤသံဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ်ဟီၣ်ကဝီၤသဝီတဖၣ်အပူၤ ခီဖျိလၢသုးကီၣ်ကးခးလီၤကျိဖးဒိၣ်ကိးမုၢ်နံၤဒဲးအဃိ စးထီၣ်ဖဲလါအီကူး 1 သီနံၤတုၤ 8 သီနံၤ တနွံအတီၢ်ပူၤ လီၢ်ကဝီၤကမျၢၢ်သံဝဲတဂၤဒီး ဘၣ်ဒိဝဲယဲၢ်ဂၤအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးအသုးလၢအမ့ၢ် ခလရ 264, ခမရ 307, ခလရ 73 သုးတဖၣ်ခးလီၤကျိဖးဒိၣ်ဆူ ချုံအင်း, ထန်တလင်း, အလဲၣ်, သပြေညွန့်, ကျောက်ကြီးပေါက်, ထူစိုက်ဝါ, ကညင်ကြိုး, ငတိုးခင်, သီဖြူဆိပ်ဒီး သနတ်ကွင်းသဝီတဖၣ်အပူၤအဃိ လီၢ်ကဝီၤကမျၢၢ်တၢ်ဘၣ်ဒိဘၣ်ထံးဒီး တၢ်သူၣ်ထီၣ်တၢ်ဟူးဟးဂီၤတဖၣ်အိၣ်ထီၣ်ဝဲအဂ့ၢ်စံးဝဲန့ၣ်လီၤ. သုးကီၣ်ကးခးလီၤကျိဖးဒိၣ်တဖၣ်အပူၤ သီဖြူဆိပ်သဝီဖိသးနံၣ် 66 နံၣ် အူကၠံအ့သံဝဲဝံၤ ပှၤလၢဘၣ်ဒိဘၣ်ထံးအကျါ သးနံၣ် 11 နံၣ်တုၤ 85 နံၣ်အိၣ် လီၢ်ကဝီၤကမျၢၢ်ယဲၢ်ဂၤပာ်ဃုာ်ဝဲအဂ့ၢ်စံးဝဲန့ၣ်လီၤ. ခီဖျိလၢသုးကီၣ်ကးသုးခးလီၤကျိဖးဒိၣ်အဃိ လီၢ်ကဝီၤကမျၢၢ်တၢ်ဘၣ်ဒိဘၣ်ထံးဒီး တၢ်သံတၢ်ပှၢ်အိၣ်ထီၣ်ဝဲတကးဘၣ် သီခါဖၠၣ် သဝီလီမ့ၣ်အူဒၢးဒီးဟံၣ်ဃီတနီၤဟးဂီၤကွံာ်ဝဲအသိး ဆၣ်ဖိကီၢ်ဖိတဖၣ်စ့ၢ်ကီးသံဝဲအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲန့ၣ်လီၤ. စးထီၣ်လၢ 2021 နံၣ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤလီၢ်ခံ တုၤ 2024 နံၣ်လါမ့ၤအတီၢ်ပူၤ KNU ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤအပူၤ ကမျၢၢ်လၢဘၣ်ဘၣ်တ့ၢ်ဟံၣ်ဃီဃ့ၢ်ပူၤဖျဲးအသး ထံလီၢ်ကီၢ်ပူၤပှၤဘၣ်ကီဘၣ်ခဲ အိၣ်ထီၣ်ဝဲတကကွဲၢ်ဘျဲၣ်လံအဂ့ၢ် ဖဲလါယူၤအပူၤန့ၣ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. လၢဝ့ၢ်တကူၣ်ကမျၢၢ်လၢစံၣ်သုးဟဲအါထီၣ်အဃိ သုးကီၣ်ကးသမံသမိးအါထီၣ်ဖးဖီမုၢ်စရီဝံၤ ပှၤလၢဘၣ်တၢ်ဖီၣ်အီၤအိၣ်စ့ၢ်ကီးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပှၤ ပြင်ဦးလွင်, မန္တလေး ဒီး မိုးကုတ် တကပၤ ဟဲစံၣ်သုးလၢဝ့ၢ်တကူၣ်အါထီၣ်ကယီကယီအဃိ သုးကီၣ်ကးသမံသမိးအါထီၣ်ဖးဖီမုၢ်စရီအသိး ဖဲလါအီကူးအသီ 10 နံၤန့ၣ် လၢအ့စ့ၣ်ကီၢ်ဆၣ် မ့ၣ်စ့ဒံၣ်ကဝီၤဒ့ ကမျၢၢ် 13 ဂၤဘၣ်တၢ်ဖီၣ်အီၤအဂ့ၢ် ပှၤဝ့ၢ်ဖိဖဲန့ၣ်တဖၣ်တဲဝဲန့ၣ်လီၤ. ကတီၢ်ခဲအံၤ သမံသမိးဖးဖီမုၢ်စရီတပယူာ်ဃီလီၤ. ဖဲနုာ်လီၤသမံသမိးတၢ်လၢ မ့ၣ်စ့ဒံၣ်ကဝီၤဒ့ပူၤန့ၣ် ဖီၣ်ပှၤ 13 ဂၤလီၤ. ဘၣ်တၢ်ဖီၣ်အီၤတၢ်လီၢ်တတီၤဃီတမ့ၢ်ဘၣ်. လူၤသမံသမိးဝဲဝံၤ တဲဝဲလၢပှၤအိၣ်ဟဲလၢ ပြင်ဦးလွင်, မိုးကုတ် မ့ၢ်အိၣ်န့ၣ် မၢဟဲပိာ်အခံဒီးက့ၤကိးဝဲအဂ့ၢ် ပှၤလၢအိၣ်ဖဲမ့ၣ်စ့ဒံၣ်ကဝီၤဒ့ပူၤတဂၤတဲဝဲန့ၣ်လီၤ. အခဲအံၤ ပှၤဟးဆှဲးတၢ်ဒုးတၢ်ယၤဒီး ဟဲအိၣ်ကဒုလၢဝ့ၢ်တကူၣ်အါထီၣ်အသိး တၢ်သမံသမိးဖးဖီမုၢ်စရီအါထီၣ်အဃိ ဟံၣ်ကစၢ်တဖၣ် ဒုးအိၣ်ပှၤစံၣ်သုးတဖၣ်လၢအဟံၣ်တဘူၣ်ဘၣ်အသိး လၢဟံၣ်ဒွဲတဖၣ်စ့ၢ်ကီး ဟံၣ်ဒွဲကစၢ်တဖၣ် တတူၢ်လိာ်ပှၤစံၣ်သုးတဖၣ်အိၣ်ဝဲန့ၣ်လီၤ. ပအဲၣ်ဒိးမၤစၢၤလီၤ. ပှၤစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. တၢ်မ့ၢ်တူၢ်လိာ်ဃာ်ပှၤစံၣ်သုးတဖၣ်ဒီး တၢ်ဂ့ၢ်ကီမ့ၢ်အိၣ်ထီၣ်တခါခါန့ၣ် တၢ်ကကးတံာ်ကွံာ်ဟံၣ်အဃိ ဘၣ်ပျံၤဝဲအဂ့ၢ် ဟံၣ်ကစၢ်တဂၤတဲဝဲန့ၣ်လီၤ. သမံသမိးဖးဖီမုၢ်စရီဖီၣ်တၢ်ဒ်သိးအံၤအဃိ ပှၤစံၣ်သုးလၢငါအိၣ်ဟံၣ်တဖၣ် ဟံၣ်ကစၢ်မၢသုးလီၢ်သုးကျဲဆူတၢ်လီၢ်အဂၤအိၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. လါယူၤ 1 သီနံၤတုၤ လါအီကူး 9 သီနံၤ အသီ 40 အတီၢ်ပူၤ လၢထံကီၢ်ဒီတဘ့ၣ်သုးကီၣ်ကးသုးအဃိ ပှၤဘၣ်သံအဂၤ 100 ဃၣ်ဃၣ်အဂ့ၢ် တၢ်မၤပူၤဖျဲးထံရူၢ်ကီၢ်သဲးပှၤလီၢ်ခိၣ်ဖိကရၢ AAPP ဘိးဘၣ်ပာ်ဖျါဃာ်ဝဲန့ၣ်လီၤ. ပိာ်မုၣ် 27 ဂၤဒီးပိာ်ခွါ 72 ဂၤ ခဲလၢာ်ပာ်ဖှိၣ်ပှၤ 99 ဂၤ ဃုာ်ဒီးအမံၤစရီတၢ်ပာ်ဂၢၢ်ပာ်ကျၢၤန့ၢ်ဝဲအဂ့ၢ် AAPP တဲဝဲန့ၣ်လီၤ. စးထီၣ်လၢ 2021 နံၣ် လါဖ့ၤဘြူၤအါရံၤ 1 သီနံၤ တုၤ 2024 နံၣ် လါအီကူး 9 သီနံၤ ပှၤဟူးဂဲၤလၢဒံၣ်မိၣ်ခြ့ၣ်စံၣ်ဂ့ၢ်ဝီဒီးကမျၢၢ်ခဲလၢာ်ပာ်ဖှိၣ် 5482 ဂၤဘၣ်သံဝံၤ စရီလၢတၢ်မၤနီၣ်မၤဃါဃာ်လီၤဆီလၢ ပှၤဘၣ်တၢ်မၤသံလၢတၢ်ပာ်ဂၢၢ်ပာ်ကျၢၤတန့ၢ်ဒီး တၢ်သမံသမိးအဖၢမုၢ်အိၣ်ဝဲ 2300 ဂၤအဂ့ၢ် AAPP တဲဝဲလီၤ. ဘၣ်ထွဲဒီးသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအဖီခိၣ် ပှၤလၢဘၣ်တၢ်ဖီၣ်အီၤအိၣ်ဝဲ 27175 ဂၤဝံၤ လၢအကျါ 20733 ဂၤ ဘၣ်တၢ်ဖီၣ်အီၤအဖၢမုၢ်အဂ့ၢ် AAPP စရီပူၤပာ်ဖျါဝဲလီၤ. ပှၤဘၣ်တၢ်ဖီၣ်အီၤအကျါ ပှၤ 9323 ဂၤတခီ တၢ်ဒုးလီၤအီၤဃိာ်န့ၣ်လီၤ. ပှၤလၢတၢ်ဒုးလီၤတၢ်စံၣ်ညီၣ်သံအိၣ်ဝဲ 167 ဂၤဝံၤ တၢ်ဖီၣ်အီၤဝံၤအလီၢ်ခံ ပှၤလၢဟဲက့ၤပူၤဖျဲးထီၣ်အိၣ်ဝဲ 6442 ဂၤအဂ့ၢ် AAPP ထုးထီၣ်ပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. ကီၢ်ဘြၣ်စံ စီၤပူၤလိၤကီၢ်စဲၣ်အပူၤ ကဘီယူၤတခိၣ် စဲးဖီကဟၣ်ဟးဂီၤဝံၤ လီၤတဲာ်ကွံာ်ဝဲအဃိ ပှၤ 61 ဂၤလၢလဲၤဒိးပိာ်ကဘီယူၤအခံတဖၣ် သံဝဲအဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. ကဘီယူၤတခိၣ်လၢအိၣ်ဟးထီၣ်ဝဲဒၣ်ဖဲ ကလံၤထံးပၤရနၤကီၢ်စဲၣ်ဒီး တၢ်လဲၤဆူစီၤပူၤလိၤကီၢ်စဲၣ် ကွၢ်ရူၢ်ဟီၣ်ကဘီယူၤသန့ကတီၢ် လီၤတဲာ်ကွံာ်ဝဲအဂ့ၢ် Vospah ကလံၤကျိၤတဲဝဲန့ၣ်လီၤ. ကဘီယူၤအံၤလၢကလံၤကျါယူၤဝ့ၤဝီၤဝံၤ လီၤတဲာ်ကွံာ်ဝဲဘျၢယုၢ်ကလးအဂ့ၢ် လၢတၢ်ဂီၤမူအပူၤ ပာ်ဖျါဃာ်ဝဲန့ၣ်လီၤ. ART-72 500 ကဘီယူၤတကလုာ်အံၤအပူၤ ပှၤဟးထီၣ်က့ၤလီၤဖိ 57 ဂၤဒီး ကဘီယူၤပှၤမၤတၢ်ဖိလွံၢ်ဂၤ ဟဲဒိးပိာ်ဝဲဝံၤ သံဝဲခဲလၢာ်န့ၣ်လီၤ. လၢပှၤသံတဖၣ်အဂီၢ် သူၣ်အုးသးအုးဝဲအဂ့ၢ် ဂ့ၢ် Brazil ကီၢ်ခိၣ် Lula တဲဝဲလီၤ. တၢ်ဂ့ၢ်အံၤအဃိ ကီၢ်စဲၣ်အပူၤ တၢ်ကမၤဝဲ တၢ်သူၣ်အုးသးအုးတၢ်ရဲၣ်တၢ်ကျဲၤလၢ 3 သီတီၢ်ပူၤအဂ့ၢ် စၢပီလိၣ်ကီၢ်စဲၣ်ခိၣ်ဘိးဘၣ်ရၤလီၤဝဲန့ၣ်လီၤ. ကတီၢ်ခဲအံၤ ကဘီယူၤလၢအယူၤဝဲတၢ်မၤနီၣ်မၤဃါတၢ်ပီးတၢ်လီတဖၣ် တၢ်ဃုထံၣ်န့ၢ်ဃာ်ဝဲဝံၤ ဖရၣ်စ့ၣ် အံၣ်တလံၤ ကဘီယူၤ company ART စ့ၢ်ကီး ကပာ်ဖှိၣ်မၤသကိးတၢ်လၢ တၢ်ဃုသ့ၣ်ညါတၢ်သမံသမိးပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကဘီယူၤအံၤ လဲၤလီၤတဲာ်ဝဲဒၣ်ဖဲပှၤကညီအိၣ်ကဝီၤဒ့တဖၣ်အပူၤဘၣ်ဆၣ် ပှၤလၢဘၣ်ဒိဘၣ်ထံးတဖၣ်တအိၣ်ဝဲနီတဂၤဘၣ်အဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ.